2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလၢလိၣ်ဘၣ်ဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါယနူၤအါရံၤ 18 သီနံၤ လၢ R2K ကွဲၤလၢလိၣ်တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ လဲၤခါတၢ်သုးကလၢကစၢၢ်လူၤလၢဘူၣ်ဒီးရၤမတံ သုးကီၣ်ကးလဲၤဒုးအီၤလၢကလံၤကျါတၢ်ကစီၣ်, ဝ့ၢ်မိၢ်တၢ်ဒုးအပူၤ သုးကီၣ်ကးသုးဖိလၢဘၣ်တၢ်ဖီၣ်န့ၢ်အီၤတဖၣ် ဒ်ထံဂုၤကီၢ်ဂၤတၢ်ဘျၢအသိး KNU ကညီဒီကလုာ်စၢဖှိၣ်ကရၢ ကဟုကယာ်အီၤဂ့ၤဂ့ၤတၢ်ကစီၣ်, သုးကီၣ်ကးလၢဒွဲၣ်အူကွံာ် ညီပ့ၣ်သဝီအဃိ ဒူသဝီဖိ ဘူးထီၣ် 400 ဂၤဃၣ်ဃၣ် ကဲထီၣ်ပှၤဟံၣ်ဃီတအိၣ်ဒီး ဘၣ်ကွၢ်ဆၢၣ်မဲာ်တၢ်အိၣ်တၢ်ဆိးတၢ်ဂ့ၢ်ကီတၢ်ကစီၣ်ဒီး တၢ်ကစီၣ်ထွဲကီၢ်ယူၤကရ့ၣ်အဂီၢ် ကီၢ်ခိၣ် Joe Biden ဒီးဘျီၣ်ဒိၣ်ခိၣ်နၢ်တဖၣ်တၢၣ်ပီၣ်တဲသကိးတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ကညီကီၢ်စဲၣ်ရၤမတံဒီး ကီးတရံးကီၢ်ဆၣ်အပူၤ သုးကီၣ်ကးဒီး KNLA PDF သုးပာ်ဖှိၣ်တဖၣ်အဘၢၣ်စၢၤ တၢ်ဒုးတဖၣ်အိၣ်ထီၣ်ဝဲအဖၢမုၢ်ဝံၤ လဲၤခါတၢ်သုးကလၢကစၢၢ်လူၤလၢ သုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဃာ်ဝဲအံၤ သုးကီၣ်ကးလၢတ့ၢ်လီၤလၢမ့ၣ်ပိၢ်ကလံၤကျါအဂ့ၢ် သုးပာ်ဖှိၣ်ဘၣ်မူဘၣ်ဒါတဂၤစံးဝဲန့ၣ်လီၤ. ဖဲလါယနူၤအါရံၤ 16 သီနံၤ ဟါ 4 နၣ်ရံၣ်အကတီၢ် သုးကီၣ်ကးဟဲတ့ၢ်လီၤမ့ၣ်ပိၢ်ခံဖျၢၣ်လၢ လဲၤခါတၢ်ကစၢၢ်လူၤန့ၣ်လီၤ. တ့ၢ်လီၤမ့ၣ်ပိၢ်လၢအတယၢၢ်အိၣ် ပီၣ် 500 ဂံၢ်ဘါဆူၣ်ခံဖျၢၣ်လီၤ. တဖျၢၣ်န့ၣ် လီၤတဲာ်ဝဲဒၣ်ဖဲတၢ်အီၣ်မ့ၤလီၢ်ဒီးတၢ်ဖီအီၣ်လီၢ်န့ၣ်လီၤ. တၢ်လီၢ်တဖၣ်န့ၣ် သုးဖိတဖၣ်တအိၣ်ဘၣ်. လၢညါလံၤလံၤန့ၣ် သုးကီၣ်ကးသုးတဖၣ်လဲၤဟံးန့ၢ်တၢ်ဒီသဒၢဖဲ သးကနံကါတၢ်သူၣ်ထီၣ်ဒီး ဒီးမၤဝဲဒ်တၢ်ခီၣ်ဆၢသုးကလၢၤအသိးန့ၣ်လီၤ. အပူၤကွံာ်ခံလါလံၤလံၤန့ၣ် KNU ဒီး PDF သုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဃာ်ဝဲ လဲၤခါတၢ်သုးကလၢၤန့ၣ်လီၤ. ဒ်သိးကမၤန့ၢ်က့ၤသုးကလၢၤအံၤအဂီၢ် သုးကီၣ်ကးတကပၤဂုာ်ကျဲးစၢးဝဲလီၤ. မ့ၣ်ပိၢ်န့ၣ် တဖျၢၣ်ဒုးပိၢ်ဖးထီၣ်ဒီးအဂၤတဖျၢၣ်န့ၣ် တပိၢ်ဖးထီၣ်ဘၣ်. ကစၢၢ်အဖီလာ်စ့ၢ်ကီး BGF ဒီးသုးကီၣ်ကးသုးပာ်ဖှိၣ်တဖၣ်မၤဝဲ ဒုးယၤတၢ်ရဲၣ်တၢ်ကျဲၤတဖၣ်လီၤ. ဖဲမဟါတနံၤတၢ်ဒုးကဲထီၣ်ဖးယံာ်ညါအဂ့ၢ် စံးဝဲန့ၣ်လီၤ. သုးကီၣ်ကးတၢ်ဟဲဒုးလၢကလံၤကျါအကတီၢ် သူဝဲမ့ၣ်ပိၢ်လၢအတယၢၢ်အိၣ်ပီၣ် 500 တဖၣ်အဃိ စးထီၣ်လၢအပူၤကွံာ်တလါဘျဲၣ်န့ၣ် ကမျၢၢ်လၢဘၣ်ဒိဘၣ်ထံးသံဝဲအိၣ်အဂၤ 20 ဘျဲၣ်အသိး ပှၤလၢဘၣ်ဒိဘၣ်ထံးတဖၣ်စ့ၢ်ကီးအိၣ်ဝဲအါအါဂီၢ်ဂီၢ်အဂ့ၢ် စံးဝဲန့ၣ်လီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် သုးက့နီၣ်ဂံၢ် 3 ဝ့ၢ်မိၢ်တၢ်ဒုးအပူၤ သုးကီၣ်ကးစုတီၤဖီလာ်သုးဖိ 19 ဂၤဃၣ်ဃၣ် ပာ်လီၤတၢ်စုကဝဲၤဝံၤ တၢ်ဒုးအပူၤ သုးကီၣ်ကးခးလီၤကျိဖးဒိၣ်ဒီး ဟဲခးလီၤတၢ်လၢကဘီယူၤအကျါ သုးကလၢၤပူၤ သုးဟံၣ်ဖိဃီဖိ 42 ဂၤဃၣ်ဃၣ်စ့ၢ်ကီး ဒ်ထံဂုၤကီၢ်ဂၤတၢ်ဘျၢအသိး တၢ်သုးန့ၢ်အဝဲသ့ၣ်ဆူတၢ်လီၢ်ပူၤဖျဲးဒီး တၢ်ကဟုကယာ်ဃာ်အီၤဂ့ၤဂ့ၤအဂ့ၢ် KNU ပာ်ဖျါဝဲလီၤ. လၢကတီၢ်အံၤ KNU ကညီဒီကလုာ်စၢဖှိၣ်ကရၢတကပၤ သုးကီၣ်ကးသုးဖိလၢပာ်လီၤတၢ်စုကဝဲၤတဖၣ်ဒီး အဝဲသ့ၣ်ဟံၣ်ဖိဃီဖိတဖၣ် ဒ် 1948 နံၣ် လါဒံၣ်စ့ဘၢၣ် 10 သီနံၤ ဘီမုၢ်စၢဖှိၣ်ကရၢအတၢ်အိၣ်ဖှိၣ်တၢ်ပာ်ဂၢၢ်ပာ်ကျၢၤဃာ် ဘၣ်ထွဲထံဂုၤကီၢ်ဂၤဟီၣ်ခိၣ်ဖိခွဲးယာ်လ့ၣ်ဘိဘၣ်ရၤလီၤအကုၢ် 1, အကုၢ် 3, အကုၢ် 5 ဒီးအကုၢ် 9 တၢ်ခွဲးတၢ်ယာ်တဖၣ် လၢတၢ်လုၢ်သ့ၣ်ခါပတၢ်မၤကမၣ်တအိၣ်အပူၤ ဒ်ဟီၣ်ခိၣ်ဖိတဂၤသုးသ့ၣ်လၤကပီၤအသိး ကအိၣ်မူဘၣ်အဂီၢ် မၤစၢၤဆီၣ်ထွဲဝဲန့ၣ်လီၤ. သုးကီၣ်ကးတကပၤလီၤပှီၢ်လၢကျဲကလုာ်ကလုာ်ဝံၤ အဝဲသ့ၣ်အတၢ်စိတၢ်ကမီၤကအိၣ်ဂၢၢ်ဆိးကျၢၤကဒီးအဂီၢ် သူဝဲတၢ်ရၤလီၤသနူတဖၣ်ဒီး ဒ်အဝဲသ့ၣ်မၤတ့ၢ်ညီနုၢ်ဝဲအသိး တၢ်ဘူၣ်တၢ်ဘါတၢ်သဘံၣ်သဘုၣ်တဖၣ် ကလုာ်တၢ်သဘံၣ်သဘုၣ်တဖၣ်ဒီး သူဝဲတၢ်ကစီၣ်ကမၣ်တဖၣ်ဝံၤ မၤဝဲဒ်သိးထံဖိကီၢ်ဖိကမျၢၢ်တဖၣ် ကထံၣ်ကမၣ်တၢ်လၢတၢ်ပၢၢ်ဆၢဂံၢ်ဘါကရၢတဖၣ်အဖီခိၣ်န့ၣ်လီၤ. ထံဖိကီၢ်ဖိကမျၢၢ်တကပၤ ဒ်သိးကဟးဆှဲးဝဲ သုးကီၣ်ကးအတၢ်ရၤလီၤသနူတဖၣ်ကန့ၢ်အဂီၢ် တၢ်ကစီၣ်တၢ်ဂ့ၢ်တၢ်ကျိၤလၢမၤန့ၢ်ဝဲတဖၣ် ကထိၣ်သတြီၤပဲာ်ထံနီၤဖးဝဲဒီး တၢ်ကစီၣ်သန့လၢနာ်န့ၢ်ဝဲသ့ၣ်တဖၣ် ဒီးဘၣ်ထွဲတၢ်ပၢၢ်ဆၢတၢ်ကရၢကရိ အပှၤတဝၢလ့ၣ်ကဘ့ၣ်ပာ်လၢဖိးသဲစးတဖၣ်အဂီၢ် KNU တဲဆီၣ်တခူထီၣ်ဃာ်ဝဲန့ၣ်လီၤ. R2K Radio 2 Karen. တနီသရံၣ်ကီၢ်ခီ လီလိၣ်ကီၢ်ဆၣ် ညီပ့ၣ်သဝီ သုးကီၣ်ကးလဲၤဒွဲၣ်အူအီၣ်ကွံာ်အဃိ ဒူသဝီဖိ 400 ဂၤဃၣ်ဃၣ် ကဲထီၣ်ပှၤဟံၣ်ဃီတအိၣ်ဒီး ဘၣ်ကွၢ်ဆၢၣ်မဲာ်တၢ်အိၣ်ဆိးလီၢ်ကျဲတၢ်ဂ့ၢ်ကီအဂ့ၢ် လီၢ်ကဝီၤကမျၢၢ်ဒီးပှၤလၢမၤစၢၤတၢ်တဖၣ်စံးဝဲန့ၣ်လီၤ. အပူၤကွံာ်လါ 27 သီနံၤလံၤလံၤ သုးကီၣ်ကးအသုးကျိၤလၢ နုာ်လီၤဟးထီၣ်ဖဲလီလိၣ်ကီၢ်ဆၣ်အပူၤအံၤ ဟဲဒုးကဒီးဝဲဒၣ်လၢညီပ့ၣ်သဝီ ဖဲလါယနူၤအါရံၤ 8 သီနံၤဝံၤ သုးကီၣ်ကးအသုးကျိၤအံၤဒွဲၣ်အူထီၣ်ကွံာ်ဝဲဒၣ် သဝီပူၤဟံၣ်ဃီဒီး တၢ်ပာ်ကီလီၢ်ခဲလၢာ် 98 ဖျၢၣ်န့ၣ်လီၤ. သုးကီၣ်ကးအသုးကျိၤဒွဲၣ်အူကွံာ်တၢ်ဒ်သိးအံၤအဃိ ညီပ့ၣ်ဒူသဝီပူၤဖိသၣ်ပိာ်မုၣ်ဒီး သူၣ်က့သးပှၢ်ပာ်ဃုာ် ဒူသဝီဖိ 396 ဂၤ ကဲထီၣ်ပှၤဟံၣ်ဃီတအိၣ်အဂ့ၢ် ပှၤမၤစၢၤတၢ်တဖၣ်စံးဝဲန့ၣ်လီၤ. ပှၤလၢအဘူးအတံၢ်မ့ၢ်တအိၣ်ဘၣ်တဖၣ်န့ၣ် ဘၣ်လဲၤဃ့ၢ်အုၣ်ကဒုဝဲဒၣ်လၢပှၢ်ပူၤန့ၣ်လီၤ. ကအိၣ်ဆိးအဂီၢ်တၢ်လီၢ်တအိၣ်လၢၤဘၣ်အဂ့ၢ် ပှၤလၢမၤစၢၤတၢ်တဖၣ်ဒီး ဒူသဝီဖိကမျၢၢ်တဖၣ်စံးဝဲန့ၣ်လီၤ. လီၢ်ကဝီၤကမျၢၢ် 400 ဂၤဃၣ်ဃၣ်အံၤ တၢ်ဟဲမၤစၢၤအီၤအဃိ အခဲအံၤတၢ်အီၣ်တၢ်အီအဂီၢ်ဘၣ်လီၢ်ဘၣ်စးသနာ်က့ ကအိၣ်ဆိးအဂီၢ်တခီတၢ်ဂ့ၢ်ကီအိၣ်ဝဲအဂ့ၢ်စံးဝဲန့ၣ်လီၤ. ကအိၣ်ဆိးအဂီၢ်ကဲထီၣ်တၢ်ဂ့ၢ်ကီလီၤ. ကဘၣ်မၤဒ်လဲၣ်တသ့ၣ်ညါဝဲဘၣ်. ကဘၣ်သူၣ်ထီၣ်ဒဲတဖၣ်ဧါ, တၢ်အီၣ်တၢ်အီတကပၤစ့ၢ်ကီး ခါဆူညါအဂီၢ်တၢ်ဘၣ်ယိၣ်အိၣ်ဝဲအဂ့ၢ် ညီပ့ၣ်သဝီပိာ်ခွါတဂၤစံးဝဲန့ၣ်လီၤ. လီလိၣ်ကီၢ်ဆၣ် ပာ်ဖးပှၤတဲတၢ်ပၢ ကိၣ်ဟ့ထဲတခီစံးဝဲလၢ သုးကီၣ်ကးဟဲလၢသုးကျိၤတဖၣ်အဃိ ကီၢ်ဆၣ်အပူၤသဝီ 16 ဖျၢၣ်အပူၤ ကမျၢၢ်အဂၤတကလးဘျဲၣ်ဘၣ်ပာ်တ့ၢ်ဟံၣ်ဃီ ဘၣ်ဃ့ၢ်ပူၤဖျဲးသးအဂ့ၢ်စံးဝဲန့ၣ်လီၤ. သဝီလၢဘူးဒီးသုးကီၣ်ကးအသုးကျိၤအတၢ်ဟဲနုာ်လီၤသဝီတဖၣ်စ့ၢ်ကီး ဘၣ်ဃ့ၢ်ပူၤဖျဲးသးန့ၣ်လီၤ. လၢညါလံၤလံၤကီၢ်ဆၣ်အပူၤ ထီဘိပှၤဃ့ၢ်သုးပှၤလီၢ်ကမှံဖိအိၣ်ဝဲ 2000 ဘျဲၣ်အဂ့ၢ် ကိၣ်ဟ့ထဲတဲဝဲန့ၣ်လီၤ. တၢ်ထၢဖှိၣ်မၤနီၣ်မၤဃါ ဘၣ်ဃးတနီသရံၣ်ကီၢ်ခီတၢ်ကဲထီၣ်သးတဖၣ် FE5 တနီသရံၣ်ကရၢအတၢ်ပာ်ဖျါအဖီခိၣ် ဖဲအပူၤကွံာ်နံၣ်န့ၣ် တနီသရံၣ်ကီၢ်ခီအပူၤ ပှၤဃ့ၢ်သုးပှၤလီၢ်ကမှံဖိအိၣ်ဝဲ 5000 ဘျဲၣ်ဒီး ဟံၣ်ဃီလၢတၢ်ဒွဲၣ်အူကွံာ်အီၤအနီၣ်ဂံၢ်နီၣ်ဒွးတခီ အိၣ်ဝဲ 800 အကပိာ်ကပၤဒီး ဟံၣ်ဃီလၢတၢ်ဒွဲၣ်အူကွံာ်အီၤအအါကတၢၢ်မ့ၢ်ဝဲ လီလီကီၢ်ဆၣ်ဒီးပလီကီၢ်ဆၣ်တဖၣ်န့ၣ်လီၤ. R2K Radio သုးကရၢ. ယူၤကရ့ၣ်တၢ်ဒုးအဂီၢ် တၢ်ဆီၣ်ထွဲမၤစၢၤပာ်ဃုာ် ဘၣ်ထွဲဒီကလုာ်တၢ်ဘံၣ်တၢ်ဘၢကျိၣ်စ့တၢ်အၢၣ်လီၤတဖၣ်တၢ်ကတၢၢ်ပီၣ်တဲသကိးအဂီၢ် ပတီၢ်ထီဘျီၣ်ဒိၣ်ခနၣ်လွံၢ်ဂၤပာ်ဃုာ် ဘျီၣ်ဒိၣ်ခၢၣ်စးလၢအဂၤတဖၣ်ကဟဲဘၣ်ဆူဟံၣ်ဝါအဂီၢ် အမဲရကၤကီၢ်ခိၣ် Joe Biden ကွဲမုာ်ဝဲဖဲ လါယနူၤအါရံၤ 17 သီအနံၤန့ၣ်လီၤ. လၢတၢ်ကဟ့ၣ်ကဒီးယူၤကရ့ၣ်သုးဂ့ၢ်ဝီတၢ်မၤစၢၤအပူၤ ဟီၣ်ကဝီၤတၢ်ဘံၣ်တၢ်ဘၢအဂီၢ်ကျိၣ်စ့တဖၣ် တၢ်ကပာ်ဂၢၢ်ပာ်ကျၢၤဘၣ်အဂီၢ် Republican ခၢၣ်စးတဖၣ်ဃ့ထီၣ်ဝဲအဃိ တၢၣ်ပီၣ်တဲသကိးဝဲတန့ၢ်ဘၣ်ဒီး တၢ်သးတလီၤပလိာ်တဖၣ်အိၣ်ထီၣ်အသိး တၢ်တၢၣ်ပီၣ်တဲသကိးန့ၣ် ဘၣ်ယံာ်ဝဲလၢအနွံတဖၣ်န့ၣ်လီၤ. ဘျီၣ်ဒိၣ်လၢ်ပှၤပၢလၢစ့ၢ်နီၤ Mike Johnson, ဘျီၣ်ဒိၣ်လၢ် Democratic ခိၣ်နၢ် Hakeem Jeffries ဒီး ဘျီၣ်ဒိၣ်ထး Democratic ခိၣ်နၢ် Chuck Schumer ဒီး ဘျီၣ်ဒိၣ်ထး Republican ခိၣ်နၢ် Mitch McConnell တဖၣ် ကတၢၣ်ပီၣ်တဲသကိးဘၣ်ထွဲတၢ်ဘံၣ်တၢ်ဘၢအဂီၢ် အမဲရကၤကီၢ်ခိၣ် Joe Biden ကွဲမုာ်အဝဲသ့ၣ်န့ၣ်လီၤ. တၢ်ကဆီၣ်ထွဲမၤစၢၤ ယူၤကရ့ၣ်ဒီးအံၣ်စရ့လးအဂီၢ်ပာ်ဃုာ် တၢ်ကသူစ့ dollar 110 billion အဂီၢ် Joe Biden ဃ့ထီၣ်ဃာ်ဝဲလီၤ. Republican တကပၤဘၣ်ထွဲဟီၣ်ကဝီၤတၢ်ဘံၣ်တၢ်ဘၢတၢ်ဆီတလဲအဂီၢ်စ့ၢ်ကီး တၢ်ကသူသဃဲၤဘၣ်ကျိၣ်စ့အဂီၢ်တဲဝဲဝံၤဂ့ၢ်လိာ်ဃာ်ဝဲန့ၣ်လီၤ. R2K.